ပှၤဒိကနၣ်တၢ်ဖိ တနံၤညါလၢမ့ၢ်ဝဲဒၣ် တၢ်ကဲမုၢ်ယူၤထဲကူလီၤဝဲဒၣ် 9 သီမး ပှၤဒိကနၣ်တၢ်ဖိ 1764 ပလီၤဝဲဒ်လါ February 19 သီ ပယအိၣ်ဒီး ဝဲတနံၤညါဒ်ကတဲပၠးသုတၢ်လီၤတိၢ်လီၤဆီဒိၣ်နီတမံၤ အိၣ်ဒၣ်လၢယကတဲပၠးသုတၢ်ကစီၣ်အခိၣ်တီဒၣ်လီၤ. တၢ်ကစီၣ်ခိၣ်တီလီၤဒုဒီး ယကပဲာ်ထံနီၤဖးန့ၢ်သုတစဲးတမှဲၤမးနၤ ပှၤဒိကနၣ်တၢ်ဖိ တၢ်တထံၣ်န့ၣ် အဲၣ်ဒိးတဲပၠးသုလၢ တၢ်ကစီၣ်အီၤဒုန့ၣ် လၢ အံၤ တၢ်ပာ်ဖျါအီၤဒုန့ၣ် ခဲခဲဒု မ့မ့ၢ်လၢထံ အဝဲ TNLA မးနီၤ တအါဒု ဝဲထံၣ်လိာ်သးဒီးပယီၤသုး တဲသကိးဒၣ်ဘၣ်ဃးလၢ တၢ်ပတုာ်တၢ်ခးအဂ့ၢ်အကျိၤ တဲသကိးဒုတဝံၤဒံးဘၣ် ကဘၣ်စဲးတဲဝဲတသီဒံး လၢအဂၤတမံၤအီၤဒုဒီး ကွဲးစ့ၢ်ကီးဝဲဒၣ်လၢအဂၤဒု ခဲပယီၤသုးဒီး အဝဲထံၣ်လိာ်သးဒီး အဝဲ ပယီၤမ့ၢ်ပတဲမးလၢပယီၤသုးပဒိၣ်ဒု အဝဲထံၣ်လိာ်သးဒီး India လၢအကမၤဝဲဒၣ်ဘၣ်ဃးလၢမုၢ်ကျိၤဝဲၤကွာ်မးနီၤ ဘၣ်ဃးလၢတၢ်ဘျၢလီၤကျိလီၤစ့လၢထံကီၢ်ခံဘ့ၣ်အဘၢၣ်စၢၤန့ၣ် ကမၤဂ့ၤဒၣ်ဝဲ တၢ်ရ့လိာ်ကမၤဃံးထီၣ်ဝဲဒၣ်မးနီၤ အဝဲန့ၣ်ကွဲးဒၣ်လၢကမၤယီၢ်ထီၣ်ဝဲတၢ်ရ့လိာ်တစဲးမးနီၤ ဒီးမ့မ့ၢ်လၢ India အီၤဒု ခဲခဲဒီးဃုဝဲကျဲလၢကမၤသကိးဒီးကီၢ်ပယီၤမးနီၤ အဝဲန့ၣ်တၢ်ကစီၣ်ဟးထီၣ်တစဲး တၢ်ဟးထီၣ်ကန့ၣ်တခါ ဒီးလၢအဂၤတခါတၢ်ကစီၣ်ဟးထီၣ်စ့ၢ်ကီးလၢ ဘၣ်ဃးလၢ Argentina ထုးထီၣ်ဝဲဒၣ်လံာ်ဘၣ်ဖီၣ်လၢဖါတံၢ်မ့ၢ် online အဝဲန့ၣ် တၢ်လၢယအဲၣ်ဒိးတဲတခါန့ၣ် တၢ်လၢလံာ်ဘၣ်ဖီၣ်ရဲၣ်ပှၤထုးထီၣ်နာ်က့ ထုးထီၣ်ဝံၤတၢ်မံၤလီၤမး တမ့ၢ်လၢအဘျုးတအိၣ်ဖှိၣ်ဘၣ်အဃိန့ၣ် ပှၤကညီန့ၣ် ပတကြၢး ကၠိအီၣ်နၤအီၣ်ကြီတၢ်လၢတၢ်မၤဒံးတကလုာ်ဘၣ်. နာ်က့မ့ၢ်အထုးထီၣ်ခွဲး ထုးထီၣ်ဝဲခွဲးယာ်အိၣ်နာ်လၢကလဲၤဖီၣ်ဝဲနၤခွဲးယာ်တအိၣ်ဘၣ်. အိၣ်ဒၣ်တၢ်ထုးထီၣ်လံာ်ဘၣ်ဖီၣ်န့ၣ် မ့ၢ်ဒၣ်ဒ်သိးတၢ်ဖီၣ်ဃံး တၢ်ဆီၣ်သနံးဝဲကျဲတဘိလီၤမး လီၤဆီဒိၣ်နီတမံၤဘၣ်. အဝဲန့ၣ်လၢပတၢ်ကလဲၤဖီၣ်ကလဲၤစၢၤအီၤန့ၣ်ဒီး တၢ်လၢတၢ်ဒုးတၢ်ဖီၣ်တဝီညါန့ၣ်အီၤန့ၣ် အထုးထီၣ်လံာ်ဘၣ်ဖီၣ်တဝီညါန့ၣ် အတမ့ၢ်အဖီၣ်ဝဲထုးထီၣ်ဝဲဒၣ် ထဲဖါတံၢ်မ့ၢ် online တဂၤဘၣ်မး ထီၣ်ဝဲဒၣ်သၢဂၤ အဝဲန့ၣ် ထုးထီၣ်ဝဲဒၣ်ဖီၣ်ဝဲဒၣ် ခီမီလံာ်ဘၣ်ဖီၣ်ဝဲန့ၣ် ထုးထီၣ်ဝဲဒၣ် အောင်ဆန်းစုကြည် တဂၤဒီး ဦးထင်ကျော် တဂၤ မ့ၢ် ဦးထင်ကျော် န့ၣ် လၢအပူၤကွံာ်န့ၣ် ကဲဝဲဒၣ် ပယီၤကီၢ်ခိၣ်မးဒီး မ့ၢ် အောင်ဆန်းစုကြည် န့ၣ် ကဲဝဲထံကီၢ်ပှၤကူၣ်လိာ်တၢ်အဃိန့ၣ် တၢ်တခါလၢအဘၣ်ဒိဆါကတၢၢ်န့ၣ် ဖါတံၢ် အဝဲဖါတံၢ် ဦးထင်ကျော် တၢ်လၢ ဦးထင်ကျော် န့ၣ် ကဲဝဲ ပယီၤကီၢ်ခိၣ်လၢအပူၤကွံာ်ဖဲ အောင်ဆန်းစုကြည် ထီၣ်အစိၤန့ၣ်ဒီး အကဲဝဲတလၢာ် ပှၤကဲဝဲဒၣ်ကီၢ်ခိၣ်တဂၤန့ၣ် တဲသုကဲကီၢ်ခိၣ်တလဲၤလဲၤလၢဆ့ၣ်နီၤလၢလီၢ်ဆ့ၣ်နီၤခိၣ် တၢ်စိတၢ်ကမီၤမနုၤမးတအိၣ်ဘၣ်. ခီတုၤလၢပှၤဖီၣ်ယါလီၤဒီး ပှၤထုးလၢဘၣ်ဖီၣ်ဝဲပာ်လၢပှၤကျါယဲန့ၣ် အဃိန့ၣ် တဲသု သုမ့ၢ်ပီတကိးဒီးပယီၤန့ၣ် ကဲကီၢ်န့ၣ် တဲသု အဝဲန့ၣ် ပှၤလဲၤဆီလီၤနၤဒ်သိး အဝဲဒၣ် ဆၢသၣ်ဂ့ၤလီၤန့ၣ် ခါဘၣ်လီၤပှၤလဲၤ အဝဲဒၣ်ပှၤလဲၤယီၢ်ဘူးလၢသုလိၤန့ၣ် တၢ်ဂ့ၢ်ဝဲန့ၣ် အအံၤန့ၣ် ထင်ကျော် န့ၣ် ဘၣ်ခီလီၤလီၤ. ထင်ကျော် ကဲကီၢ်ခိၣ်ခါန့ၣ် မၤတၢ်မနုၤမးတသ့ဘၣ်. အောင်ဆန်းစုကြည် မ့ၢ်တဲဒီး အဝဲကဲတိတဲာ်နီၤ ဘၣ်တဲဝဲအဲၣ်အါအဲၣ်အါလဲၣ်လဲၣ်လီၤ. အောင်ဆန်းစုကြည် ဒီး ဦးသိန်းစိန် ဖဲန့ၣ်ဒီး အဝဲဒၣ် ဖါတံၢ် ဦးသိန်းစိန် မ့ၢ်ဒီး အဃိန့ၣ်ဒီး တုၤလၢပှၤဘၣ် တုၤလၢပှၤဖီၣ်လီၤလၢပှၤကျါန့ၣ် ဝဲဖီၣ်ယံၤ အဝဲဝဲတဲဖျါလၢဂီၢ်လၢလီၤကတၢ် အဝဲန့ၣ်တခါမးနီၤ အဝဲ ဘၣ်ဃးတၢ်ကစီၣ်လၢဘၣ်ဃးလၢပှၤက ထုးထီၣ်ဖီၣ်ဝဲဒၣ်ဖါတံၢ်မ့ၢ် online န့ၣ် အတမ့ၢ်ထဲပှၤကဖီၣ်ဖါတံၢ်မ့ၢ် online တဂၤ အကဖီၣ်စ့ၢ်ကီးဝဲဒၣ်ဒီး အောင်ဆန်းစုကြည် ယဲ အကဖီၣ်စ့ၢ်ကီးဝဲဒၣ်ဒီး ဦးထင်ကျော် ယဲ မနုၤတမံၤတမံၤအိၣ်ဒၣ်လံာ်ဘၣ်ဖီၣ်လီၤမး လၢအကလဲၤဖီၣ်ဝဲဂီၢ်ဒုးတသ့ဘၣ်မး. တၢ်လၢ ICC န့ၣ် တၢ်ခွဲးတၢ်ယာ်တအိၣ်လၢခးဖီၣ်ဘၣ်လၢပှၤထံပှၤကီၢ်ဘၣ်. ထံကီၢ်ဝဲန့ၣ် အမ့ၢ်ဖီၣ်ဝဲမး အမ့ၢ်ဆှၢမး အဖီၣ်န့ၣ်တဘျီဃီန့ၣ် အဆှၢဝဲဘၣ် အိၣ်ဒၣ်ဖဲကစၢ်ကီၢ်ပူၤလီၤမး. တၢ်လၢ warrant ဝဲန့ၣ် အါတက့ၢ်လၢ တၢ်ဆီၣ်သနံးဒီး အကန့ၣ်မး အါတက့ၢ်လၢယဲန့ၣ်မး အဃိန့ၣ်ဒီး ပှၤကညီတနီၤနီၤဒီးကဆိကမိၣ်လၢမ့ၢ်လီၤလဲၤဒ်ဒ်နုၤန့ၣ် တဘၣ်ဆိကမိၣ်ယဲန့ၣ်ဒီး တၢ်လၢပယီၤန့ၣ် အိၣ်ဒၣ်ဂဲၤထံရူၢ်ကီၢ်သဲးယလီၤမး အဃိန့ၣ် ထံဂၤကီၢ်ဂၤန့ၣ် အိၣ်ဂဲၤထံရူၢ်ကီၢ်သဲးယလီၤ. အဝဲန့ၣ်တခါမးနီၤ ဒီးလၢမ့မ့ၢ်နက့ၤကွၢ်လၢပယီၤတၢ်ကစီၣ် လၢပယီၤသုးတၢ်ကစီၣ်တပၤလၢမ့ၢ်ဝဲဒၣ် New Light Myanmar န့ၣ် ပာ်ဖျါစ့ၢ်ကီးဝဲဒၣ်လၢ ပယီၤသုး deputy န့ၣ် ခီမီန့ၣ် ပှၤမၤအူဘၣ်ဒါမး ပယီၤသုးပဒိၣ်ပှၤမၤအူဘၣ်ဒါတဂၤ အဝဲ န့ၣ်အဝဲဒၣ် အဝဲထံၣ်သကိးဒီး Bangladesh မးနီၤ Bangladesh အဝဲအမီၢ်သီမီၢ်လါ မးနီၤ အဝဲန့ၣ်လၢဝဲလီၤဒီး အဂၤတမံၤအီၤဒီး ပယီၤန့ၣ် ထံၣ်သကိးဝဲဒၣ် ပယီၤ Union Minister အဝဲအပဒိၣ်တဂၤမးနီၤ Minister န့ၣ်ဒီးပဒိၣ်လီၤမးနီၤ ပဒိၣ်တဂၤ အဝဲမၤတၢ်ဖိတဂၤ minister ဒီးပှၤပတဲလၢပၢပြးတဂၤမ့ၢ်နီၤ, ပၢပြးတဂၤ အဝဲလဲၤတဲလီၤတၢ်လၢဘၣ်ဃးလၢတၢ် Russia ဒီးပယီၤတၢ်မၤသကိး ပှဲၤဒၣ်ဝဲ 77 နံၣ် မ့ၢ်နီၤ, အဝဲန့ၣ် ခဲလဲၤတဲသကိးတၢ်, မ့ၢ်ဘျီန့ၣ် အဂၤတမံၤအီၤဒုဒီးလၢဂၤမနုၤလဲၣ်, လၢပယီၤဒုဒီး အဝဲတဲသကိးတၢ်ဘၣ်ဃးလၢ India မၤဝဲဒၣ်ခွံဘျီတဘျီဘၣ်ဃးလၢဟီၣ်ခိၣ်ချၢဒီဘ့ၣ်မုၢ်ကျိၤဝဲၤကွာ်တၢ်ဘျၢလၢကျိၣ်စ့န့ၣ် ပယီၤသုးန့ၣ်လဲၤထီၣ်ဖဲန့ၣ်, ဒီးနမ့ၢ်ကွၢ်ဒီးလၢအဂၤသ့ၣ်တဖၣ်န့ၣ် ပယီၤခဲခဲန့ၣ် တဲဝဲဒၣ်လၢပယီၤပိာ်မုၣ်, ပယီၤပိာ်မုၣ်န့ၣ်ဘၣ်ဃးလၢပှၤထူဘီလိန့ၣ်မ့ၢ် အဝဲနၢၤဝဲဒၣ်ထံကီၢ်လွံၢ်ဘ့ၣ်လံမ့ၢ်အဃိန့ၣ် ယတဲသုလၢ်လၢပယီၤန့ၣ် အဒုးလိာ်သး အဒုးလိာ်သးလီၤ အဒုးလိာ်သးန့ၣ် အလူၢ်တၢ်စိတၢ်ကမီၤလီၤ. ဘၣ်ဃးလၢ nation ဒီး state န့ၣ် ဘၣ်ဃးလၢကလုာ်ဒီးထံကီၢ်န့ၣ် အတမၤဆိဝဲဒၣ်ဘၣ်. အဝဲညါသိးလၢ ပှၤဂဲၤလိာ်ကွဲ ဘၣ်ဃးလၢတၢ်လဲၤခိၣ် တၢ်လိာ်ခိၣ်လိာ်ကွဲသ့ၣ်တဖၣ်န့ၣ် အဝဲဘၣ်ဃးလၢ nation မ့ၢ်နီၤ. အဝဲအ nation န့ၣ် တသုးထီၣ်သုးလီၤဘၣ်အိၣ်လီၢ်လီၢ်လီၤ. အ state န့ၣ်အဂ့ၢ်န့ၣ် တမၤလဲၢ်ထီၣ်မၤအံၣ်လီၤဝဲလၢအအိၣ်လီၢ်လီၢ်လီၤ. ခီမီ nation န့ၣ် အကလုာ်န့ၣ် အတမၤဆီတလဲဝဲဘၣ်. အထံအကီၢ်အလဲၢ်ထီၣ်န့ၣ် အတမၤဆီတလဲဝဲက့ဘၣ်. အဝဲဒၣ်တၢ်လၢအဂုၤတၢ်စိတၢ်ကမီၤတခါလီၤ. အဃိန့ၣ်ဒီး ပဘၣ်နၢ်ပၢၢ်ဝဲဒၣ်ထံရူၢ်ကီၢ်သဲးမ့ၢ် ခီမီန့ၣ် ပှၤလၢအသံတဖၣ်ဒီးကသံလီၤမ့ၢ် အိၣ်န့ၣ်မးဘူၣ်ထီၣ်က့ၤလီၤမ့ၢ် ပတဲတၢ်ကတိၤလၢန့ၣ် ဒီး အဂၤတမံၤန့ၣ်န့ၣ် တၢ်ကစီၣ်ဒီးအိၣ်တဘျုးခါမ့ၢ် အိၣ်တဘျုးခါန့ၣ်ဒီး အလီၤတိၢ်လီၤဆီတအိၣ်ဘၣ်မ့ၢ်နီၤ. အိၣ်ဒၣ်လၢပယီၤ ပယီၤဒီးပယီၤသုးန့ၣ် ပတဲလဲၣ် တဲဖဲလဲၣ်တဲနၤဂ့ၤန့ၣ် အိၣ်ဒီးမီၢ်လီမီၢ်လါ မီၢ်သီမီၢ်လါထံဂၤကီၢ်ဂၤ မၤသကိးတၢ်ဒီးကီၢ်ကိးဘ့ၣ်ဒဲးလီၤမ့ၢ် ကီၢ်ကိးဘ့ၣ်ဒဲးမၤသကိးလီၤပယီၤသုးန့ၣ်. အဃိန့ၣ် မ့ၢ်တဲလၢ NUG မ့ၢ် NUG ဒီးအိၣ်ဒၣ် ကဲန့ၢ်ပှၤတခွဲဘိတခွဲဆးအံၤလီၤ ဘျီခီန့ၣ် မ့ၢ်တဲတၢ်ကတိၤလၢလၢာ်န့ၣ်မ့ၢ် တၢ်လီၤဆီတအိၣ်နီတမံၤဘၣ်. အိၣ်ဒၣ်လၢကလံၤကျါအံၤလီၤမ့ၢ် အခီမိၢ်လံၤမိၢ်ပှၢ်တအိၣ်ဘၣ်. မိၢ်လံၤမိၢ်ပှၢ်အိၣ်ဟဲပၢၢ်ထီၣ်ဘူးထံၣ်ဘူးထံၣ်ဒ်သိးအဝဲဒၣ်ယုၢ်အိၣ်လၢတၢ်ပူၤမ့ၢ် အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ အဲၣ်ဒိးတဲပၠးသုလၢအဖုၣ်လီၤမ့ၢ်နီၤ. အဝဲအံၤတခါဒီး မ့မ့ၢ်လၢတၢ်ဂ့ၢ်တၢ်ကျိၤလၢအဂၤဒုတအိၣ်ဘၣ် ခဲခဲဒု မ့မ့ၢ်လၢ ထံဂၤကီၢ်ဂၤတၢ်ကစီၣ်ဒုဒီဒူၣ်လီၤ. ထံဂၤကီၢ်ဂၤတၢ်ကစီၣ်ဒု အံၣ်စရ့လး Palestine မ့ၢ် တၢ်ဂ့ၢ်ကလုာ်ကလုာ်တအိၣ်ဒီဒူၣ်နာ်က့အီၤဒု ယဆိကမိၣ်န့ၣ် တနံၤညါဒု အိၣ်ဒၣ်ကတဲပၠးသုလၢဘၣ်ဃးလၢပယီၤသုးမ့ၢ်နီၤ. ပယီၤသုးန့ၣ် ပှၤတဲဖဲလဲၣ်တဲနာ်က့န့ၣ် ဘၣ်ဃးလၢထံကီၢ်ကိးဘ့ၣ်ဒဲးန့ၣ် အတထုးထီၣ်ဝဲ embassy လၢပယီၤကီၢ်နီတဘ့ၣ်ဝဲဒီး ထံကီၢ်ကိးဘ့ၣ်ဒဲးန့ၣ် အမၤသကိးတၢ်ဒီးဃၣ်ဃၣ်လီၤမ့ၢ်နီၤ. အဝဲန့ၣ်အိၣ်ဝဲဒၣ်တၢ်ရ့လိာ်ဒီးပယီၤသုးခဲလၢာ်လီၤဒီး အအံၤန့ၣ်လၢန့ၣ်ကွဲးလီၤစ့ၢ်ကီး WHO ပယီၤသုး ပယီၤ ပယီၤပဒိၣ် ကီၢ်ပယီၤသုးပဒိၣ်န့ၣ် အဝဲပှၤတၢ်အိၣ်ဆူၣ်အိၣ်ချ့မူဒါခိၣ်န့ၣ် အဝဲထံၣ်လိာ်သးဒီးအဝဲ ဟီၣ်ခိၣ်ဒီဘ့ၣ်တၢ်အိၣ်ဆူၣ်အိၣ်ချ့ အတၢ်ကရၢကရိမ့ၢ်နီၤ World Health Organization မ့ၢ်နီၤ. အဝဲန့ၣ်ထံၣ်လိာ်သးလၢ နေပြည်တော် ဖဲ 19 သီအံၤန့ၣ် အဝဲတဲသကိးဘၣ်ဃးလၢတၢ်အိၣ်ဆူၣ်အိၣ်ချ့မ့ၢ် အဝဲသုကထံၣ်လီၤဖဲအဝဲန့ၣ် ပှၤ WHO ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အခၢၣ်စးသ့ၣ်တဖၣ်လဲၤထံၣ်လိာ်သးဒီး ပယီၤသုးအမံၤဝဲလၢ Doctor Thant Khin Win တဲဝဲဒၣ် Thant Khin Win မ့ၢ်နီၤ အဝဲလဲၤထံၣ်လိာ်သး ဒီးတဲသကိးလၢတၢ်ကမၤဂ့ၤထီၣ်ဝဲကီၢ်ပယီၤဘၣ်ဃးလၢတၢ်အိၣ်ဆူၣ်အိၣ်ချ့တပၤ မ့ၢ်နီၤ အဝဲတၢ်အိၣ်ဆူၣ်အိၣ်ချ့တၢ်ကရၢကရိ ဟီၣ်ခိၣ်ချၢဒီဘ့ၣ်တၢ်အိၣ်ဆူၣ်အိၣ်ချ့တၢ်ကရၢကရိန့ၣ် လဲၤထံၣ်လိာ်သးဒီး အဝဲဒၣ်ပယီၤသုးမ့ၢ်နီၤ အဝဲန့ၣ် ပယီၤန့ၣ် ယတဲသု တၢ်လၢကီၢ်ပယီၤတဘ့ၣ်န့ၣ် အလီၤဆီကဲ အအိၣ်မူဒၣ်န့ၣ် တဲသု ပယီၤန့ၣ် အအိၣ်မူဒ်သိးစီၤပၤလီၤ. ပှၤမ့ၢ်လဲၤထံၣ်လိာ်သးဒီးန့ၣ် သုကွၢ်ကွၢ်အံၤ မ့မ့ၢ်လၢထံဂၤကီၢ်ဂၤန့ၣ် အတအိၣ်နါစိၤယါအံၤဘၣ်မ့ၢ်နီၤ. အဝဲပယီၤဒီးအဝဲမၤဒီးကစၢ်စီၤရီလီၤမး ပှၤလဲၤထံၣ်လိာ်သးန့ၣ် ပှဲၤဂၤလဲၣ်န့ၣ် ပယီၤန့ၣ် အါတက့ၢ်လၢအဝဲဆ့ၣ်နီၤဝဲဒၣ်ခၢၣ်သးဂၤမးမးလီၤ. မ့မ့ၢ်လၢပှၤထံဂၤကီၢ်ဟဲန့ၣ် ဘၣ်ဆ့ၣ်နီၤလၢတၢ်ဃၢၤထံလီၤ. အခီမီန့ၣ် ပယီၤန့ၣ် အဲၣ်ဒိးပျးဝဲဒၣ်ယၤ ယကဲဝဲဒၣ် ကီၢ်ကစၢ် ယကဲဝဲဒၣ် master ယကဲဝဲကစၢ်မး. အဃိန့ၣ် သုဝဲဒၣ်သ့ၣ်တဖၣ်န့ၣ် သုဘၣ်အိၣ်လၢတၢ်ဃၢၤထံလီၤ. အခီမီန့ၣ် တၢ်လၢပှၤမၤလၢဒ်ကျါ အါတက့ၢ်စီၤပၤတၢ်မၤမး. အဝဲန့ၣ်စီၤပၤတၢ်မၤ စီၤပၤန့ၣ် အတၢ်မၤန့ၣ် အလဲၤယါတက့ၢ်စီၤပၤလၢတၢ်ခၢၣ်သးန့ၣ် ဒီးနမ့ၢ်ကွၢ်လၢထံဂၤကီၢ်ဂၤတၢ်အိၣ်ဖှိၣ်အီၤဒုန့ၣ် အဒိၣ်ယါဘၣ်ထံဂၤကီၢ်ဂၤတၢ်အိၣ်ဖှိၣ်န့ၣ် အါတက့ၢ်အိၣ်ဝဲဒီး table ခၢၣ်သးတဖျၢၣ် table သးခၢၣ်သးတဖျၢၣ်လီၤဒုဒီး အိၣ်ဝဲဒၣ်ဒီးပှၤ ပတဲမးလၢပှၤကယၢကယဲတၢ်အိၣ်ဖှိၣ်ဖဲကဆ့ၣ်နီၤဖဲတဂၤ ဒီးခံခီယၢ်ဖးန့ၣ် တဲသကိးတၢ်ယါန့ၣ်မး အါတက့ၢ်လဲၤယါလီၤ. ပှၤကယၢကယဲတၢ်အိၣ်ဖှိၣ်န့ၣ်အိၣ်လၢတၢ်ခၢၣ်သး ဒီးလၢတပၤန့ၣ် ကအိၣ်ဝဲဒၣ်ပယီၤ မ့ၢ်ဘၣ်ဒီးပှၤလၢအဂၤတဂၤ ကလုာ်လၢအဂၤမ့ၢ်ဂ့ၤန့ၣ် အဝဲန့ၣ် ပယီၤမ့ၢ်ပယီၤဒီး တမ့ၢ်ယါန့ၣ်ဘၣ်. ထံကီၢ်တဘ့ၣ်တဘ့ၣ်လၢအအိၣ်န့ၣ် အဝဲမၤဝဲယါခဲလၢာ်လီၤအံၤထံ တၢ်ကရၢကရိဂ့ၢ်ကီၢ်ခိၣ်အကီၢ်နၢ်အကျၢၤဘၣ်. ပယီၤမၤလၢကစၢ်စရီဒီး အဂ့ၤဒီးအဂ့ၤတမျိုးမး ကဒီးထံအိၣ်ကီၢ်အိၣ်ဒီး ကီၢ်အထံအကီၢ်ကစၢ်အိၣ်ဒီး ကွၢ်လၢကဲဒီးမၤဝဲလီၤမးန့ၣ်ဂၤဒု နဂီၢ်ဒုတဘျီတခီၣ်နကွၢ်ပယီၤန့ၣ် အမၤဒၣ်န့ၣ် အလီၤဆီလီၤမးဝဲန့ၣ် အအံၤအန့ၣ်က့ဒီးလီၤဆီ ကွၢ်ယဲသိး အထံၣ်လိာ်သးဒီး Bangladesh န့ၣ် ပယီၤ အဝဲ အထံၣ်လိာ်သးဒီး Bangladesh မ့ၢ် Bangladesh အဝဲအမီၢ်သီမီၢ်လီတဂၤ ဘၣ်ဆ့ၣ်နီၤတၢ်ဃၢၤထံးဝဲ ပယီၤဆ့ၣ်နီၤလၢတၢ်ခၢၣ်သးလီၤအဃိန့ၣ် ပယီၤမၤ style တခါအဝဲန့ၣ် အဝဲပျးဝဲဒၣ်တခါလၢ ထံကီၢ်ဝဲယထံကီၢ်ယၤ နဟဲလၢယအိၣ်လီၤ. ခီမီယကဲဝဲဟံၣ်ကစၢ်လီၤန့ၣ် နဟဲလၢယအိၣ်လီၤ. အံၤ အဝဲဒၣ် Bangladesh ambassador ဆ့ၣ်နီၤလၢ ပယီၤဆ့ၣ်နီၤဝဲလၢ ခီမီ ယၤန့ၣ် ယကဲဖံကစၢ်နၤန့ၣ် ကဲဝဲပှၤတမှံၤလီၤ. အခီမီန့ၣ် အဝဲအတၢ်အိၣ်ဖှိၣ်န့ၣ် လီၤဆီလိာ်သးမးနီၤဒီး မ့မ့ၢ်လၢကီၢ်မုၢ်နုာ်န့ၣ် တၢ်ယၤတအိၣ်ကြီဘၣ်မး. တၢ်မုၢ်ယုၢ်တၢ်ကီၢ်မုၢ်နုာ်န့ၣ် တၢ်ယၤတအိၣ်ကြီဘၣ်. အါတက့ၢ်လၢ တၢ်တဲသကိးန့ၣ် မ့ၢ်အိၣ်နၤကဆ့ၣ်နီၤမဲာ်တကိးမဲာ် ဒီးဆ့ၣ်နီၤဝဲဒ်သိးသိးလီၤလၢ တၢ်ဃၢၤထံးန့ၣ် အဝဲပှၤတဂၤကဆ့ၣ်နီၤခၢၣ်သးဝဲဒၣ်ဆ့ၣ်နီၤတအိၣ်ဘၣ်မးနီၤ. ဒီး ယထံၣ်လၢယိၤကီၢ်နာ်က့န့ၣ် အနၢ်ကၠိတအိၣ်ဘၣ်န့ၣ် ပှၤမၤပယီၤတဒူလီၤ. ပယီၤဒီးအဝဲမၤတၢ်လီၤဆီန့ၢ်ပှၤဂၤစဲးမးဝဲန့ၣ် ဒီးအဝဲဒၣ်ဒုးပတဲတသ့ဘၣ် ကဲဝဲခီမီဝဲန့ၣ် မ့ၢ်တၢ်တခါလၢအဲၣ်ဒိးပျးထီၣ်ဝဲဒၣ်အထံအကီၢ် အတၢ်စိတၢ်ကမီၤ ကဲဝဲဟံၣ်ကစၢ်လီၤမး. ခီမီန့ၣ် နဟးလၢယအိၣ်ဒီး နကဘၣ်အိၣ်လၢယဖီလာ်လီၤမး ယဖီခိၣ်တသ့ဘၣ်. အဝဲန့ၣ်မ့ၢ်တၢ်တခါလၢပယီၤ အဃိန့ၣ် တၢ်လၢယတဲတၢ်လၢပယီၤ ပယီၤန့ၣ် နမ့ၢ်ပယီၤန့ၣ် အပၢထံပၢကီၢ်ပၢမနုၤဒုမနုၤဒုန့ၣ် မၤဝဲဒၣ်က့န့ၣ် မၤလၢအကစၢ် အစရီဒၣ်ဝဲလီၤမး. အစရီန့ၣ် ပယီၤအစရီန့ၣ် မ့ၢ်ဘၣ်အိၣ်လၢဘၣ်လီၤတီၢ်လီၤပှီၤပှၤဟံၣ်ဒီးတီၢ်လီၤပှီၤပှၤဟံၣ်လီၤမး တၢ်န့ၣ် ပယီၤန့ၣ် အစရီလဲၤကၢ်န့ၣ်မး ခီမီန့ၣ် ပမ့ၢ်တဲယၤဒီး ပအိၣ်တဘျီတခီၣ်ဒ်သိး အဝဲတဲဒၣ် ပယီၤတၢ်ပၢတၢ်ပြးန့ၣ် ဘျီခီၣ်လဲၤဒ်သိး ကဆီသိလီၤမးန့ၣ် လဲၤတကျိၤန့ၣ် တိသ့ၣ်ဘီတိဝၣ်ဘီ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 ယၤန့ၣ် တုၤလၢအသိမ့ၢ် အသိလီၤမ့ၢ်ကတၢၢ်လီၤဒီး အဝဲတဟးဘီသ့ၣ်ဘီဝၣ်လၢ အဝဲန့ၣ် ပယီၤကီၢ်န့ၣ် တၢ်အိၣ်သးန့ၣ်လဲၤကၢ်န့ၣ်မးနီၤ. အဃိန့ၣ်ဒီး မ့ၢ်လၢပယီၤကီၢ်ဒုဒီး နကဘၣ်အိၣ်မူသ့သ့ဘၣ်ဘၣ်မး ခီမီ ပှၤမ့ၢ်ဘၣ်လၢပှၤဘီသ့ၣ်ဘီဝၣ်ခါဒုဒီး နမ့ၢ်အိၣ်လၢပှၤကျဲဒု ပှၤကယါဃုာ်န့ၣ်နးပျီလီၤဝဲန့ၣ် အဝဲန့ၣ်မ့ၢ်တၢ်တခါလၢကီၢ်ပယီၤတၢ်အိၣ်သးမးနီၤ အဃိန့ၣ် အဝဲန့ၣ်ဒု အဲၣ်ဒိးတဲပျးသုအဃိန့ၣ် ပယီၤန့ၣ်သူဝဲဒၣ်ကတိၤ Republic of the Union of Myanmar မးနီၤ အဝဲန့ၣ် အဃိန့ၣ်ဒီး ပယီၤဒုသူဝဲတၢ်ကတိၤန့ၣ် နကွၢ်ဃဲၤဃဲၤလီၤ သူဝဲ the Republic of the Union of Myanmar တဲဝဲဒၣ် State Administration မးနီၤ အဝဲန့ၣ် Council Private Security Service Law တၢ်သိၣ်တၢ်သီန့ၣ် ခးထီၣ်လၢအသီတခါကဒီးမးနီၤ Administration Council Law အဝဲန့ၣ် အဝဲတဲဝဲဒၣ်ယၤန့ၣ်မးနီၤ မ့ၢ်တၢ်သိၣ်တၢ်သီခးထီၣ်ခါဒီး မတၤတဂၤတၢ်သိၣ်တၢ်သီလၢတဲတဘၣ်ဘၣ် This law shall be called Private Security Service Law မးနီၤ ဘၣ်ဃးလၢတၢ်ဘံၣ်တၢ်ဘၢတခီပၤအီၤမးနီၤ အဝဲန့ၣ် ယဆိကမိၣ်န့ၣ် တၢ်သိၣ်တၢ်သီဝဲန့ၣ် တအီၣ်ဒူၣ်လီၤ နမ့ၢ်ဖးကွၢ်ဝဲ ပယီၤကထုးဝဲဒၣ်တၢ်သိၣ်တၢ်သီလၢသီတခါန့ၣ် အဃိန့ၣ် လၢပယီၤသုးတၢ်စိတၢ်ကမီၤတဝီညါအံၤန့ၣ် တၢ်သိၣ်တၢ်သီလၢ သူဝဲဒၣ်သ့လၢသိးလၢ vacant land law မ့ၢ်ဂ့ၤ ဒ်သိးလၢဟီၣ်ခိၣ်ကပံာ်လၢပှၤကစၢ်တအိၣ်ဘၣ် မ့ၢ်ဂ့ၤန့ၣ် ဘျီဒီးဘၣ်ဃးလၢတၢ်ထၢသုးတခါဒီး တၢ်ထၢသုးတခါနာ်က့န့ၣ် အကဲဘျုးကဲဖှိၣ်လၢပယီၤသုးကီၢ်ပၤဒိၣ်ခဲခဲန့ၣ် နမ့ၢ်ကွၢ်လၢတၢ်ကစီၣ်လၢထံဂၤကီၢ်ဂၤန့ၣ် ခဲခဲန့ၣ် ပှၤအိၣ်လၢပှၤလၢအကဲဝဲကီၢ်ပယီၤထံဖိကီၢ်ဖိန့ၣ် အကဘၣ်က့ၤပာ်ဖျါထီၣ်သးလီၤ ကဘၣ်က့ၤကဲသုးလီၤ. ခီမီမ့ၢ်တက့ၤဘၣ် နမ့ၢ်တပာ်ဖျါသးဘၣ်လၢခံန့ၣ် ဟ့ၣ်က့ၤတၢ်ကီတၢ်ခဲသ့ အခီမီန့ၣ် နမ့ၢ်တကဲဝဲပယီၤသုးဘၣ်န့ၣ် လၢခါဆူညါန့ၣ် နကကဲပှၤတဂၤလၢတတီဒီးနထံနကီၢ်ဘၣ် အခီမီနမ့ၢ်အဲၣ်ဒိးမၤတၢ်လၢရူလၢတ့ နမ့ၢ်အဲၣ်ဒိးကဲခိၣ်ကဲနၢ်နာ်က့န့ၣ် ဘၣ်သ့ၣ်နတကဲဘၣ်လၢၤဘၣ် အခီမီန့ၣ် ပယီၤဟီန့ၣ် အဲၣ်ဒိးတဲလၢဆၢကတီၢ်ခဲအံၤန့ၣ် ကီၢ်ပယီၤန့ၣ်ကဲဝဲ ခီမီပယီၤတၢ်တဲဝဲထံကီၢ်န့ၣ် ဘၣ်ကွၢ်ဆၢၣ်မဲာ်ဒီး ထံလီၢ်ကီၢ်ပူၤတၢ်ဒုးတၢ်ယၤန့ၣ် ပမ့ၢ် တၢ်ဒုးတၢ်ယၤ တၢ်တၢထီၣ်တၢလီၤပှၤကိးဝဲလၢ terrorist မ့ၢ်နီၤ အဃိန့ၣ်ဒီး ထံဖိကီၢ်ဖိဒဲးန့ၣ် ကဘၣ်မၤသကိးတၢ်ဒ်သိးလၢ ကမၤနၢၤဝဲဒၣ်ပှၤတၢထီၣ်မၤတၢထီၣ်တၢလီၤဝဲဒၣ်ပှၤ ပှၤအၢပှၤသီတဒူၣ်ယါမ့ၢ် ခီမီန့ၣ် ပှၤကိးဂၤဒဲးန့ၣ် အခီမီန့ၣ် ခဲခဲန့ၣ် ပှၤလၢသးနံၣ်ပှဲၤထီၣ် 18 နံၣ်စ့ၢ်ကီး ကဘၣ်ကဲသုး ဘျီဒီးကဘၣ်တြီဆၢဝဲဒၣ်ပှၤ ပှၤအၢပှၤသီတဒူၣ်မ့ၢ် terrorist တဒူၣ်မ့ၢ် အဲၣ်ဒိးတဲန့ၣ် အဃိန့ၣ်ဒီး ပှၤလၢအမ့ၢ်တက့ၤကဲသုးဘၣ် မ့ၢ်တက့ၤဆဲးလီၤမံၤဘၣ်ဒီး ခါဆူညါန့ၣ် အကဲတၢ်ကီတၢ်ခဲသ့လၢအဂီၢ်န့ၣ် ဒ်သိးလၢ ဘၣ်သ့ၣ်တၢ်ကဖီၣ်အီၤသ့ ဘၣ်သ့ၣ်သ့ၣ်ဒီး ကဆှီထီၣ်က့ၤတၢ်ဖံးတၢ်မၤလၢရူလၢတ့လၢပူၤဒီး အတန့ၢ်လၢၤဘၣ်မ့ၢ် နာ်က့အီၤဒုဒီး အဝဲန့ၣ် နမ့ၢ်ကနၣ်လၢပယီၤတပၤဒီး အဝဲလဲၣ်, နမ့ၢ်ကနၣ်လၢအစီကၠံတပၤဒီး ပယီၤသုးဒီးအကလီၤပှီၤခဲအံၤဖဲဟါအံၤလီၤ. နမ့ၢ်ကွၢ်လၢတၢ်အိၣ်သးနီၢ်ကီၢ်ဒီး အတမ့ၢ်တၢ်လၢအညီဘၣ်မ့ၢ်နီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢ အဝဲန့ၣ်မ့ၢ်တၢ်တခါလၢအဲၣ်ဒိးဟ့ၣ်ခီဟ့ၣ်နီၤမ့ၢ်နီၤ. အဃိန့ၣ် မ့မ့ၢ်ပယီၤ မ့မ့ၢ်လၢမ့ၢ်ကနၣ်လၢတဲဒုးပယီၤဒီး အကလီၤပှီၤခါခဲအံၤန့ၣ် ယကွၢ်အသိးလၢ ရွှေကုက္ကို တၢ်ဂ့ၢ်န့ၣ် ပယီၤသုးမ့ၢ်ဂ့ၤ ပယီၤပၢပြးမ့ၢ်ဂ့ၤ အိၣ်ဒၣ်တၢ်လၢ မ့ၢ်အဝဲတံၤပှဲၤထးတၢ်တၢ်လီၤ. ခီမီန့ၣ် ပယီၤသုးန့ၣ်အိၣ်လီၤမး ရၤမတံပူၤန့ၣ် အိၣ် ဟံးတၢ်ဘံၣ်တၢ်ဘၢဒီး အိၣ်မူဝဲလၢသ့သ့ဘၣ်ဘၣ်ဒီးမၤပှၤစၢ် တၢ်လၢပယီၤန့ၣ် အဝဲအိၣ်မူသ့ဧါ ပယီၤန့ၣ် ပယီၤန့ၣ် အဂံၢ်ဘါမ့ၢ်စၢ်ခါန့ၣ် ဆဲးလီၤဟီၣ်သးဖဲန့ၣ် မၤလီၤသးကညီၤသးဖဲန့ၣ် မ့ၢ်တုၤလၢအဝဲဂံၢ်ဘါမ့ၢ်ဆူၣ်ထီၣ် မ့ၢ်တုၤလၢမ့ၢ်န့ၢ်လီၤဒီးကီၢ်ကးရ့ အဝဲန့ၣ်မ့ၢ်တုၤလၢအဝဲမ့ၢ်ယီၢ်လၢနပျိခိၣ်လီၤ အဝဲယီၤတုၤလၢနပျိကါလီၤမး ပယီၤန့ၣ် အဝဲန့ၣ်ပယီၤန့ၣ် အိၣ်မူဝဲသ့ ပယီၤန့ၣ် မ့ၢ်ဘၣ်လီၤဟီၣ်ဒီးလီၤဟီၣ်လီၤ မ့ၢ်ဘၣ်လီၤနံၤလီၤနံၤလီၤ. အဝဲပှၤကညီတၢ်ယါန့ၣ် တၢ်တမုာ်ဘၣ်ပှၤဘၣ်နၤ လီၤဟီၣ်နၤဟီၣ်တမုာ်ဘၣ် လီၤနံၤနၤဘၣ်ဟီၣ်တနံၤတမုာ်ဘၣ်နၤ ပှၤကညီန့ၣ် ပတၢ်ဘၣ်ဃးလၢ ကီၤလၤဝါတၢ်ကတိၤဒုတအိၣ်ဘၣ် တၢ်ယါန့ၣ် တၢ်ယါန့ၣ် ကီလါတကလုာ် ပယီၤတကလုာ်နီၤ ပှၤဒိၣ်န့ၣ် မ့ၢ်လီၤဘၣ်တၢ်ကီတၢ်ခဲဒုး ပှၤတဲပၠးဟီၣ်ပၠးဝ့ၢ် တဲနၤ နာ်က့တုၤလၢ အထီၣ်ဒီးနပျိခိၣ်မ့ၢ်န့ၢ်လီၤဒီး မၤဘူးတဂၤ ဝဲတီပၠးနၤ သံကွၢ်တထံၣ် တီတထံၣ် ထူတထံၣ်ယ့ၢ်လီၤဖဲယၤန့ၣ် အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ အဃိန့ၣ် ပှၤလၢအတညီနုၢ်ညီဒွးဒီးပယီၤဘၣ်ဒီး ပယီၤအီၣ်ကဘၣ်လၢာ်ဒၣ် ပှၤလၢပယီၤကအီၣ်ဒ်သိးဂုၢ်ဖးဒိၣ်န့ၣ်မး ပယီၤတအ့ၣ်ဘျဲးအီၤဘၣ် ပယီၤကယူၢ်တကျူအီၤ လီၤမၢ်ပ့ၤယၤန့ၣ်လီၤ ပှၤလၢအညီနုၢ်ညီဒွးဒီးပယီၤန့ၣ် အမ့ၢ်တပျီၢ်သးဘၣ်မးနီၤ အဃိန့ၣ် မ့ၢ်ဒၣ်တနံၤညါဒီး အဲၣ်ဒိးဟ့ၣ်ခီနီၤသု